ကညီ, နကဲမနုၤလဲၣ်, ယကဲပှၤကညီ, ပှၤကညီလီၤ, အကညီလၢညါက အဝဲသ့ၣ်ထါတၢ်တၢ်ယီၤသူမး အဝဲသ့ၣ်န့ၣ်, ဝဲ hello, hello အမိၢ်, အမိၢ်ကၠံနအိၣ်ဆူၣ်ကဒီးတဘီဧါ, အဝဲ, အဝဲထါတၢ်ယီၤလံတခါနီၤ အဝဲ, အံၤတဂၤမး, မ့ၢ်ဧါ, အီၣ်မလဲၣ်, အီၣ်ကဲလဲၣ်, အီၣ်ကဲလဲၣ်ဧါ, ကဲဆံးဒီး ကဲဆံးဒီး, အတဲလၢနၤန့ၣ်, အတဲဒ် အတဲဒၣ်လၢ သရၣ်စီၤကလူးအီၤဒီး, စီၤကလူးအီၤဒီး, နၤလီၤစီၤကလူးန့ၣ်နၤလီၤ, နၤစီၤကလူး, နၤစီၤကလူး, အဝဲပှၤဟဲအိၣ်လၢဖီဖိဂ့ၤဒီးနီၤ ဖီဖိဂ့ၤန့ၣ် ပှၤဟဲအိၣ်လၢဒီးမၤပာ်လီၤဒီး နထံၣ်ဘၣ် မံလဲၤပသံလံဒီး ယကထီၣ်ဖျိပသံဂီၤ, ယကထီၣ်ဖျိက့ၤပသံဂီၤ. တၢ်တဲန့ၣ်က့ၤနၤဒီး ယပုၢ်အကဲစိၤဒီးယပၢ်နီၤ, အကဲဝဲယပၢ်ဒီး ယပုၢ်ဒၣ်နန့ၣ်နဖိမး, ဘီဒံးဘၣ်လၢယကထီၣ်ဖီလာ်ခီ ယတပာ်သးယဲ ယဆိကမိၣ်လီၤတၢ်တတဲတမုာ်အီၤမး, အီၤဒီး အကဲ ယပုၢ် ခံရမံဟး တကဲတဲပၢ်တၢ်လၢတမုာ်မုာ်ကျိမး, ဘီဒံးယပုၢ်လၢသဒါဂၤဟီဒီး တကဲ တဲပၢ်ခံရမံတၢ်လၢတမုာ်မုာ်ကျိ, ဘီဒံးယပၢ်တဲခံရမံ ခံရမံ အဝဲယပုၢ်လၢသးနၢ်တဲတမုာ်အီၤလီၤမး, လဲၤဆီဆီန့ၣ် အတဲမုာ်လီၤ, နပၢ်လၢယတဲတမုာ်ယနၤ အတဖီယတၢ်ဃိယပာ်ယသးဘၣ် ဘီယပုၢ်လၢအတဲတၢ်တဲတဂၤန့ၣ်, အနီၢ်လီၤသးဘီဒ်အတဲယပှၤလၢဂီၤခီ, အန့ၣ်အတဲမုာ်အတဲလဲၣ်လဲၣ်, ယကတဖီလီၤဂီၤခီယနၢ်ဟူဝဲတဲ လၢကလၢ်နကနၢ်ဟူလီၤဆဲး, ဆီကီးဒီး, ဆီကီးဒီး တၢ်နၢ်ဟူလၢပှၤကိးသးလီၤ တၢ်ကိးဆီဟူ, ဘၣ်န့ၣ် နၢ်ဟူလၢထိၣ်ဒီထူ, အနၢ်ဟူလၢထိၣ်ဒီထူ, အနၢ်ဟူအဆိကမိၣ်လၢအပုၢ်လံအီၤန့ၣ်, ဟဲက့ၤဝဲတီၢ်ပသးပုၢ်, ဝ့လီၤတဲာ်က့ၤကတီၢ်လၢ, နမ့ၢ်တဆဲးခွဲးနၤလၢနဆဲးခွဲးလီၤယၤ, ဒီးတၢ်ပုၢ်အဘၣ်ပုၢ်ဟီ, အဝဲဒၣ်, အဘၣ်မိၢ်ဒိၣ်ဝဲ မိၢ်ဒၣ်နပုၢ်မါမတၤလီၤန့ၣ် က့ၤဂီၤ, အတၢ်လ့သၣ်လၢထိၣ်ဒီထူ, အလ့အနၤဖဲလဲၣ် အအိၣ်ပှၤခီၣ်ထံးဒီးဘၣ်တနၢ်ဟူမး, ထိၣ်ညါကဒု, တနၢ်ပၢၢ်ဆၢလီၤနီတမံၤဘၣ်အံၤ, အတနံၤလီၤလီၤ, အလဲၤအီၤဝဲအံၤဘၣ်, တနံၤက, အမူလၢကတံၤကိးဝဲဒၣ်, ပူလၢကတံၤကိးဝဲဒၣ်, ပှၤအံၤက အံၤက, ကလဲၤအနံၤနံၤတနံၤလီၤလၢတၢ်ဟီၣ်ဂံၢ်အီၤန့ၣ်, အံၤကလၢတၢ်ပျီဝဲမး အိၣ်ဒံး, ထိမိၢ်ကွဲးကလီၤဒူလၢ, တၢ်လဲၤအီၤလီၤကီးနံၤ တတီနံၤနံၤတဟးဒံးဘၣ် တၢ်လဲၤအီၤလီၤနံၤမးဒံးဘၣ်, နမ့ၢ်တကမၤမၤလၢနီၢ်တီၢ်ဘၣ်, ပတီၢ်ဘၣ်စံးဝဲ, တၢ်လဲၤနံၤလဲၤလိၤ, စံးဝဲဒ်သိး ကျဲပူၤမး နဟးယံၤဘၣ်ကဲအလီၤဟဲလီၤကပၤ, တၢ်တစူၤကါတၢ်ဘျ့န့ၣ်, အဝဲဒၣ်, အခီၣ်ထံး ကါလီၤ, အခီၣ်ဒံး, အခီၣ်ဒံးမ့ၢ်တပျၢ်တပျၢ်ဒ်အံၤ အတပျၢ်န့ၣ် ကၠူကဲကီးဒ်ကဲ, အကဲတၢ်ဒုး, အကၠူတပျၢ်ခံဘၣ်လီၤ, ကမၢဒ်နံၤလီၤ, အကဲခဲန့ၣ် ပတဲနံၤလီၤဝံၤလံနီၤ, ပကသးဝံၣ်ပျီဒီး သးဝံၣ်ထံကၠူအိၣ်ခိၣ်ကနၣ်. လ့ကဲဘှါမးမသံဒီးပူၤ, ဒါဆိုမ့ၢ်ဒိၣ်ကွၢ်, အထံၣ်ဒွဲၣ်ပမၤလဲၣ်, လ့တွဲဘှါန့ၣ်, ပြောကြမယ်, ပြောကြမယ်. ကောင်မလေးရေ,